ကိးလၢအဂ့ၤကိးဂၤဒဲး, ယတမ့ၢ်သရၣ်ဒိၣ်ဘၣ်, အဃိဒီးဝံသးစူၤတက့ၢ်. အဆိစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မး, လၢဒိးန့ၢ်ခွဲးဂ့ၤယာ်ဘၣ်, လၢကစံးကတိၤသကိး, ဟ့ၣ်ခီဟ့ၣ်နီၤသကိးကစၢ်အကလုၢ်ကထါ, တၢ်မ့ၢ်တၢ်တီန့ၣ်လီၤ. ဒီးစံးဘျုးဘၣ်စ့ၢ်ကီး တၢ်အိၣ်ဖှိၣ်သရၣ်ဒိၣ်, ဒီးပှၤမၤတၢ်ဖိသ့ၣ်တဖၣ်လၢ အဟ့ၣ်ယၤ, ဒီးသူယၤ လၢကစံးကတိၤဟ့ၣ်ခီဟ့ၣ်နီၤကစၢ်အကလုၢ်ကထါန့ၣ်လီၤ. မုၢ်ဂီၤနၣ်ရံၣ်အံၤန့ၣ် ပမ့ၢ်ကွၢ်က့ၤပထံကီၢ်တၢ်အိၣ်သးအီၤဒီး ပကသ့ၣ်ညါလီၤ. တၢ်ကီတၢ်ခဲသ့ၣ်တဖၣ်အိၣ်အါမး လၢပကဘၣ်ကွၢ်ဆၢၣ်မဲာ်, ခီဖျိတၢ်ဆူးတၢ်ဆါမ့ၢ်ဂ့ၤ, ခီဖျိထံကီၢ်တၢ်ပၢတၢ်ပြးမ့ၢ်ဂ့ၤ, တၢ်ကီတၢ်ခဲအိၣ်အါမံၤလီၤ. ဘၣ်ဆၣ် ပလဲၤခီဖျိသ့လၢ ယွၤအဂံၢ်အဘါန့ၣ်လီၤ. ဒီးလၢမုၢ်ဂီၤနၣ်ရံၣ်အံၤ ယဃုထၢကစၢ်အကလုၢ်ကထါန့ၣ် ဟဲဝဲလၢထါစံးထီၣ်ပတြၢၤအယုၢ် 1 အပူၤန့ၣ်လီၤ. ဒီးထါစံးထီၣ်ပတြၢၤအယုၢ် 1 အံၤမ့ၢ် ထါတယုၢ်လၢအအိးထီၣ်န့ၢ်က့ၤ တၢ်စံးဘျုးစံးဖှိၣ် တၢ်စံးထီၣ်ပတြၢၤအပဲတြီန့ၣ်လီၤ. အဃိသတးဒီး ပမ့ၢ်ကွၢ်ထါစံးထီၣ်ပတြၢၤန့ၣ် မ့ၢ်ဝဲဒၣ် ထါ ပှၤအံၣ်စရ့လးဖိအထါအတၢ်သးဝံၣ်န့ၣ်လီၤ. အဃိသတးဒီး ပကဘၣ်စံးထီၣ်ပတြၢၤထီဘိန့ၣ်လီၤ. အဃိခဲအံၤန့ၣ် ထါစံးထီၣ်ပတြၢၤယုၢ် 1 အဆၢဖိ 1 ပကဆိကမိၣ်သကိးတၢ်ဂ့ၢ်ဝဲအံၤ, ဒီးပဝဲသ့ၣ်တဖၣ်ပရူးဘၣ်ကိးဂၤဒဲးလီၤ. ပှၤလၢအတလဲၤဘၣ်ဝဲလၢပှၤတတီတလိၤဘၣ် အကူၣ်ထီၣ်ဖးလီၤတၢ်အပူၤ, ဒီးတဆၢထၢၣ်ဘၣ်ဝဲလၢ ပှၤမၤတၢ်ဒဲးဘးအကျဲ, ဒီးတဆ့ၣ်နီၤဘၣ်ဝဲလၢ ပှၤဒုၣ်ဒွဲၣ်တၢ်အလီၢ်ဆ့ၣ်နီၤဘၣ်န့ၣ် ဘၣ်ဆိၣ်ဂ့ၤဝဲလီၤ. ခဲအံၤပကထံၣ်ဘၣ် တၢ်သၢဘီ, တၢ်သၢဘီအံၤစံးဝဲဒၣ်, ပှၤလၢအတလဲၤဘၣ်ဝဲလၢ ပှၤတတီတလိၤအကူၣ်ထီၣ်ဖးလီၤတၢ်အပူၤ, အခီပညီန့ၣ်မ့ၢ်ဝဲဒၣ် တၢ်ဝဲအံၤန့ၣ် ပတၢ်လဲၤ ပတၢ်အိၣ်အသး အဝဲန့ၣ် မ့ၢ်တၢ်အကါဒိၣ်တမံၤလီၤ. မ်ပသုတလဲၤလၢ ပှၤတတီတလိၤ, ပယီၤတဲ မတရားသောသူ, ပမ့ၢ်ကွၢ်န့ၣ် မ့ၢ်ဝဲဒၣ်လၢ ungodly, မ့တမ့ၢ် wicked, ဒီးလၢပှၤလၢအအၢအသီ ပှၤသူၣ်အၢသးသီ, အဝဲသ့ၣ်အတၢ်ကူၣ်ထီၣ်ဖးလီၤ အတၢ်ဟ့ၣ်ကူၣ် အတၢ်ကွဲန့ၢ်လွဲန့ၢ် အဝဲအံၤသ့ၣ်တဖၣ်န့ၣ် မ်ပသုတလဲၤဖဲန့ၣ်တဂ့ၤ. ပသုတလဲၤပာ်ဖှိၣ်ပသး, ပသုတလဲၤရ့လိာ်မုာ်လိာ်ပသးတဂ့ၤ. ခံဘီတဘီန့ၣ်န့ၣ် ပှၤလၢအတဆၢထၢၣ်ဘၣ်ဝဲလၢ ပှၤမၤတၢ်ဒဲးဘးအကျဲ, ဒီးပှၤမၤတၢ်ဒဲးဘးဖိ, ပယီၤန့ၣ်တဲဝဲဒၣ် လူဆိုး sinner, ဒီးအဝဲသ့ၣ်တဖၣ်အံၤ လၢအတၢ်မၤအကျဲန့ၣ် မ်ပသုတလဲၤ ပသုတဆၢထၢၣ်တဂ့ၤ, မ်ပသုတပိာ်ထွဲအခံတဂ့ၤ. အဝဲအံၤန့ၣ် မ့ၢ်တၢ်ကတိၤခံဘီတဘီ လၢပကဘၣ်ဟးဆှဲးအီၤ, ပကဘၣ်ပဒ့ၣ်အီၤန့ၣ်လီၤ. ဒီးသၢဘီတဘီမ့ၢ်ဝဲ ပှၤလၢအတဆ့ၣ်နီၤဘၣ်ဝဲလၢ ပှၤဒုၣ်ဒွဲၣ်တၢ်အလီၢ်ဆ့ၣ်နီၤ. အခီပညီန့ၣ် ပှၤဒုၣ်ဒွဲၣ်တၢ်အလီၢ်ဆ့ၣ်နီၤ, ပှၤဒုၣ်ဒွဲၣ်တၢ်အတၢ်အိၣ်ဖှိၣ်အလီၢ်, ပယီၤတဲလၢ မထီမဲ့မြင်ပြုတဲ့သူ, scornful, scoffer, mock it, ပှၤလၢ ဒုၣ်ဒွဲၣ်တၢ်, စံးအၢတၢ်, ဆိၣ်တၢ်ထုတၢ်, အဝဲသ့ၣ်တဖၣ်အတၢ်အိၣ်ဖှိၣ်န့ၣ် မ်ပတသုလဲၤဒီးပတသုဆ့ၣ်နီၤတဂ့ၤ, ပတသုပာ်ဖှိၣ်ပသးတဂ့ၤန့ၣ် မ့ၢ် လံာ်စီဆှံတဲပလီၢ်ပှၤန့ၣ်လီၤ. အဃိသတးဒီး တၢ်လၢပကဘၣ်ဟးဆှဲးအီၤကျဲဝဲအံၤန့ၣ် မ့ၢ်ဝဲဒၣ်ကျဲအခီၣ်ထံးတဘိလီၤ. ကျဲတဘိလၢပကဘၣ်ဟးဆှဲးအီၤ, မ်ပသုတဆၢထၢၣ်, ပသုတဆ့ၣ်နီၤ, ပသုတလဲၤလၢ ပှၤမၤတၢ်ဒဲးဘးဖိ, ပှၤတတီတလိၤ, ပှၤဒုၣ်ဒွဲၣ်တၢ် အလီၤဆ့ၣ်နီၤ, အကျဲးစၢး, အတၢ်ဟ့ၣ်ကူၣ်န့ၣ် မ့ၢ်တၢ်အကါဒိၣ်တမံၤလီၤ. ဒီးခံမံၤတမံၤ, ခံမံၤတမံၤအံၤန့ၣ် အဆၢဖိ 2 န့ၣ် စံးဝဲဒၣ်, ဒီးမုၢ်လၢ်ဝဲလၢယွၤအတၢ်သိၣ်တၢ်သီအပူၤ, ဒီးလၢအတၢ်သိၣ်တၢ်သီန့ၣ် ဆိကမိၣ်ဝဲလၢ မုၢ်ဆါဆဲးလၢမုၢ်နၤလီၤ. မုၢ်လၢ်ဝဲ, အဝဲန့ၣ် မုၢ်လၢ်ဝဲလၢ ယွၤအတၢ်သိၣ်တၢ်သီအပူၤလီၤ. မုၢ်လၢ်ဝဲလၢယွၤအတၢ်မၤလိာ်အပူၤလီၤ. အဃိသတးဒီး တၢ်မၤလိာ်, တၢ်မၤလိာ်ဝဲန့ၣ် မ့ၢ်တၢ်အကါဒိၣ်ဖးဒိၣ်, ဒ်သိးသိးတၢ်မၤလိာ်အဘီ 10, ဒ်သိးသိးကစၢ်ခရံာ်အတၢ်မၤလိာ်ခံဘီစ့ၢ်ကီးန့ၣ်လီၤ. ပမ့ၢ်ကွၢ်လၢ ယဲၢ်မိၤၡ့အဆၢဒိၣ် 6 အဆၢဖိ 4 တုၤလၢ 7 န့ၣ် ပကထံၣ်ဘၣ် ပှၤအံၣ်စရ့လးဖိသ့ၣ်တဖၣ် သိၣ်ဖိသိၣ်လံၤ နကဘၣ်အဲၣ်နကစၢ် လၢနသူၣ်ကံၢ်သးလဲ, ဒီးပှၤအံၣ်စရ့လးဖိသ့ၣ်တဖၣ် အဝဲသ့ၣ်တဖၣ် သိၣ်ဖိသိၣ်လံၤ လၢဟံၣ်ဖီခိၣ်တၢၣ်ဖီခိၣ်, အဝဲန့ၣ် မ့ၢ်တၢ်ကါဒိၣ်တမံၤ လၢကသ့ၣ်ညါက့ၤကစၢ်ယွၤ, ယဟိဝၤ ကစၢ်ယွၤလၢအမၤထူၣ်ဖျဲးအီၤ, ကစၢ်ယွၤ လၢအဝဲအုၣ်က့ၤခီၣ်က့ၤအီၤန့ၣ် အဝဲသ့ၣ်ကသ့ၣ်ညါဝဲဒီး ကပာ်ကဲဝဲန့ၣ် အဝဲမ့ၢ်တၢ်ကါဒိၣ်တမံၤလီၤ. အဃိသတးဒီး ဘၣ်ဃးဒီးယွၤအကလုၢ်ကထါ တၢ်မ့ၢ်တၢ်တီ ဒီးတၢ်သိၣ်တၢ်သီဝဲန့ၣ် ပကထံၣ်ဘၣ်ဒ်လဲၣ်. ယွၤအကလုၢ်ကထါလၢဘၣ်တၢ်ကွဲးအသး, ယွၤအကလုၢ်ကထါလၢဘၣ်တၢ်ကွဲးအသး, written word, written word ဘၣ်တၢ်ကွဲးအသး, အဝဲန့ၣ် ပကဘၣ်မုၢ်လၢ်လၢ ယွၤအကလုၢ်ကထါလၢအဘၣ်တၢ်ကွဲးအသး, အခီပညီန့ၣ်မ့ၢ်ဝဲဒၣ် လံာ်စီဆှံလီၤ. လံာ်စီဆှံန့ၣ် ယွၤအကလုၢ်ကထါဘၣ်တၢ်ကွဲးအသး, ပကဘၣ်မုၢ်လၢ်ဝဲဖဲန့ၣ်လီၤ. ခံဘီတဘီမ့ၢ်ဒၣ် ယွၤအကလုၢ်ကထါလၢအမူဝဲ, ယွၤအကလုၢ်ကထါလၢအမူဝဲ, living word, living word အဝဲအံၤမ့ၢ် ပကစၢ်ယ့ၣ်ၡူးခရံာ်သးဘိလီၤ. ပကစၢ်သးဘိယ့ၣ်ၡူးခရံာ်, အဝဲန့ၣ် ပကဘၣ်မုၢ်လၢ်လၢကစၢ်သးဘိယ့ၣ်ၡူးခရံာ်, ပကဘၣ်အဲၣ်အီၤ, ပျံၤအီၤ, မၤလၤကပီၤအီၤ, ပကဘၣ် တုၤနုာ်အီၤလၢပသးကံၢ်ပူၤ, ဒီးပကဘၣ်အိၣ်လၢအဝဲအပူၤ, ဒီးပကဘၣ်မုၢ်လၢ်လၢကစၢ်ခရံာ်န့ၣ်, အဃိဒီး အခီၣ်ထံးတဘိန့ၣ် ပကဘၣ်ဖးကစၢ်ကလုၢ်ကထါ, တၢ်မ့ၢ်တၢ်တီ, ယွၤကလုၢ်ကထါလံာ်စီဆှံ, ဒီးပကဘၣ်မုၢ်လၢ်လၢကစၢ်ခရံာ်, ပကဘၣ်ကတိၤတၢ်ဒီးအီၤ, ပကဘၣ်ဃ့တၢ်မၤစၢၤလၢအီၤ, မ့ၢ်တၢ်ကါဒိၣ်, ဒီးသၢမံၤတမံၤန့ၣ်မ့ၢ်ဝဲဒၣ် ကျိၤကျဲလီၤက့ၤ, အခီပညီန့ၣ် တၢ်ကျိၣ်ထံက့ၤ လံာ်စီဆှံ ဒီးကစၢ်ယ့ၣ်ၡူးခရံာ်, တၢ်ကျိၣ်ထံက့ၤကစၢ်ယ့ၣ်ၡူးခရံာ်ဒီးလံာ်စီဆှံ, အခီပညီမ့ၢ်ဝဲဒၣ် သးမုၢ်စီဆှံ, Holy Spirit, သးမုၢ်စီဆှံန့ၣ် ကတဲက့ၤပှၤ, ကသိၣ်က့ၤပှၤ, ကသီက့ၤပှၤ, ဘၣ်ဃးဒီးကစၢ်ကလုၢ်ကထါတၢ်မ့ၢ်တၢ်တီ, ဘၣ်ဃးဒီးကစၢ်ခရံာ်အဂ့ၢ်န့ၣ်လီၤ. အဃိသတးဒီး အဝဲန့ၣ် ပကဘၣ်မုၢ်လၢ်ဝဲလၢ ယွၤအတၢ်သိၣ်တၢ်သီအပူၤ, ဒီးအိၣ်မူဒ်ကစၢ်အကလုၢ်ကထါဝဲအသိးန့ၣ် မ့ၢ်တၢ်ကါဒိၣ်တမံၤလီၤ. John Wesley အီၤန့ၣ် တဲဝဲဒၣ်ဒ်လဲၣ်န့ၣ်, တၢ်ဃုထံၣ်န့ၢ်တၢ်ဘၣ်ယွၤအသးအံၤ မ့ၢ်ပှၤကညီအတၢ်ဃုထံၣ်န့ၢ်ဖးဒိၣ်လီၤ. တၢ်ဃုထံၣ်န့ၢ်က့ၤ တၢ်ဘၣ်ယွၤအသး, တၢ်ဘၣ်ယွၤအသး တၢ်ဃုထံၣ်န့ၢ်က့ၤန့ၣ် မ့ၢ်တၢ်ဃုထံၣ်န့ၢ်ဖးဒိၣ်လီၤ. မ့မ့ၢ်တၢ်မၤဒ်တၢ်ဘၣ်ယွၤအသးန့ၣ် မ့ၢ်ပှၤကညီ အတၢ်မၤန့ၢ်ဖးဒိၣ်, အတၢ်မၤနၢၤဖးဒိၣ်န့ၣ်လီၤ. အဃိသတးဒီး ပကဘၣ်ဃုထံၣ်န့ၢ်က့ၤတၢ်ဘၣ်ယွၤအသးန့ၣ် ဒ်လဲၣ်ဒ်လဲၣ်, ဝံၤမး ပကဘၣ်မၤထွဲဒ်တၢ်ဘၣ်ယွၤအသး, အဝဲမ့ၢ်တၢ်ကါဒိၣ်တမံၤလီၤ. အဝဲ ကျဲဝဲန့ၣ် ကျဲလၢ ပကဘၣ်မၤထွဲ, ကျဲဝဲ ကျဲဝံၤ ပကဘၣ်ဟံးဃာ်တိၢ်န့ၢ်, မ့ၢ်တၢ်ကါဒိၣ်လၢပဂီၢ်လီၤ. ကျဲခီၣ်ထံးတဘိန့ၣ် မ့ၢ်ဝဲဒၣ်လၢပကဘၣ်ဟးဆှဲး ပသုတမၤ, ပသုတလဲၤ, ပသုတဆိကမိၣ်တဂ့ၤ. ကျဲခံဘိတဘိန့ၣ် မ့ၢ်ဝဲဒၣ်ကျဲလၢပကဘၣ်ပူၣ်, ပကဘၣ်ဟံးန့ၢ်, ပကဘၣ်စိာ်မူစိာ်ဂဲၤလၢပသးသမူလီၤ. အဃိဒီးမုၢ်ဂီၤနၣ်ရံၣ်အံၤန့ၣ် တၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် ကျဲခံဘိ, two ways, ကျဲခံဘိလီၤ. အဃိဒီး ပဝဲန့ၣ် ပန့ၢ်ဘၣ်တၢ်အခွဲးအယာ်လၢ ကျဲခံဘိအံၤ ဖဲပသးလီန့ၣ် ပဃုထၢသ့န့ၣ်လီၤ. အဝဲအိၣ်ဒၣ်လၢပစုပူၤလီၤ. Our choice မ့ၢ်အိၣ်လၢပစုပူၤ ပဃုထၢသ့န့ၣ်လီၤ. ဒီးထါစံးထီၣ်ပတြၢၤ အယုၢ်သၢန့ၣ် အဆၢဖိသၢန့ၣ် စံးဘၣ်ကဒီးပှၤ ဒ်လဲၣ်န့ၣ် ပဝဲလၢအမုၢ်လၢ်လၢ ယွၤအတၢ်သိၣ်တၢ်သီတပူၤန့ၣ် ကမၤအသးဒ်တ့ၢ်သူၣ်လီၤအသးလၢထံကျိဖိအနံၤ, လၢအသၣ်ထီၣ်လၢအဆၢကတီၢ်ဒၣ်ဝဲ, ဒီးအလၢ်တလီၤညွံးဘၣ်အသိးန့ၣ်လီၤ. ဒီးကယဲၢ်အတၢ်မၤတမံၤလၢ်လၢ် ကကဲထီၣ်လိၣ်ထီၣ်တၢ်လီၤ. ဒိလီၤပှၤ, ယွၤအကလုၢ်ကထါဒိလီၤပှၤဒ်သိး တ့ၢ်တထူၣ်လၢအမဲထီၣ်လၢထံကျိဖိအနံၤ, အဂံၢ်စဲၤလီၤအသး, ဒိးန့ၢ်ဘၣ် ထံအသဝံ, ယံာ်တၢ်, အအ့တၢ်, အဃိသတးဒီး တ့ၢ်ဝဲအံၤန့ၣ် ဒိၣ်ထီၣ်ဖးထီၣ်အါထီၣ် ဒီးသၣ်ထီၣ်န့ၣ်လီၤ. အဃိသတးဒီး တ့ၢ်လၢအသူၣ်လီၤအသးလၢထံကျိနံၤ ဂၢၢ်ကျၢၤဝဲ အိၣ်စံၣ်အိၣ်ကျၢၤဝဲ, တဒံတဒါဘၣ်, အလၢ်န့ၣ် သံကစဲး, အဆၢကတီၢ်မံဘၣ်န့ၣ် အသၣ်သၣ်, ဒီးအသၣ်န့ၣ် ကဲဘျုးကဲဖှိၣ်လၢပှၤကညီ ဆၣ်ဖိကီၢ်ဖိ ဒီးထိၣ်ဖိလံၣ်ဖိသ့ၣ်တဖၣ်အဂီၢ်န့ၣ် အဝဲ ဘၣ်တၢ်သူၣ်လီၤ, ဘၣ်တၢ်ဒိလီၤတဲာ်လီၤပှၤဒ်သိး တ့ၢ်တထူၣ်လၢ အမဲထီၣ်လၢထံကျိနံၤန့ၣ်လီၤ. အဃိသတးဒီး ပမ့ၢ်ကွၢ်က့ၤ သၣ်ထီၣ်လၢအဆၢကတီၢ်ဒၣ်ဝဲ, တၢ်လၢသ့ၣ်န့ၣ် ကဘၣ်သၣ်ထီၣ်လၢအဆၢကတီၢ်ဒၣ်ဝဲ, အဆၢကတီၢ်ဒၣ်ဝဲမ့ၢ်တသၣ်ထီၣ်န့ၣ် တကဲဘျုးလၢ တၢ်မနုၤအဂီၢ်ဘၣ်. ပမ့ၢ်ကွၢ် လံာ်မးသဲအဆၢဒိၣ် 21 အဆၢဖိ 19, ဒီးလံာ်မၤတၢ်အဆၢဒိၣ် 11 အဆၢဖိ 12 တုၤလၢ 14 န့ၣ် ကစၢ်ယ့ၣ်ၡူးခရံာ်စံးဝဲဒၣ်ဒ်လဲၣ်. ဖဲအဝဲလဲၤ စိာ်တၢ်သးခုကစီၣ်ဒီးအပျဲၢ်အဘီၣ်သ့ၣ်တဖၣ်, အဝဲသ့ၣ်သၣ်ဝံၤ ဒီးဖဲအဝဲသ့ၣ်ကွၢ်စိဃီၤဝဲန့ၣ် ထံၣ်ဝဲဒၣ်ချၢၣ်ဒၢတထံၣ်, ချၢၣ်ဒၢတထံၣ်န့ၣ် ဖးဒိၣ်အလၢ်လါ, ဒီး ပမ့ၢ်ကွၢ်တ့ၢ်ဒၢဝဲအံၤန့ၣ် အသးကအိၣ်အါမးလီၤ. ဒီးအဆၢကတီၢ်ဖဲန့ၣ်အခါန့ၣ် ဘၣ်လၢသ့ၣ်ဒၢသၣ်ဒီး ပှၤတဟံးန့ၢ်ဘၣ် ပှၤတဒဲးဘၣ်ဒံးအသၣ်ဒံးဘၣ်, ကဘၣ်အိၣ်သံကစဲး ကဘၣ်မံ, ဒီးကဘၣ်အိၣ် ဂ့ၤဂ့ၤဘၣ်ဘၣ် ဒ်သ့ၣ်တထူၣ်အသိးန့ၣ်လီၤ. ဘၣ်ဆၣ်ဖဲအဝဲသ့ၣ်လဲၤတုၤလၢသ့ၣ်ကပၤန့ၣ် သ့ၣ်တထံၣ်ဘၣ်န့ၣ် ကွၢ်ထီၣ်ဝဲဒီး အသၣ်တအိၣ်ဘၣ်. အလၢ်အဘူးသ့ၣ်တဖၣ်အိၣ်စ့ၢ်ကီး အသၣ်တအိၣ်အဃိန့ၣ် လၢလံာ်မးသဲန့ၣ် ကစၢ်ခရံာ်စံးဝဲဒၣ်, မ်နသုတသၣ်ထီၣ်လၢနီတခီၣ်တဂ့ၤ. ကစၢ်ခရံာ်စံးဝဲဒ်န့ၣ်. မ့ၢ်လၢလံာ်မၤကူးအီၤန့ၣ် ကစၢ်ခရံာ်စံးဝဲ, မ်ပှၤသုတအီၣ်လၢ နတၤသၣ် နီတခီၣ်နီတဘျီတဂ့ၤ. အဃိဒီး ဖဲကစၢ်ခရံာ်စံးဒ်န့ၣ် လၢလံာ်စီဆှံပူၤန့ၣ် တခါန့ၣ်တဲဝဲဒၣ်, ဒီးသ့ၣ်ဝဲန့ၣ်ဃ့ထီတကီၢ်ခါလီၤ. ဒီးလၢတတီၤန့ၣ် စံးဝဲဒၣ်, ဖဲအပျဲၢ်အဘီၣ်ဟဲက့ၤကဒါက့ၤန့ၣ် ထံၣ်ဝဲလၢ သ့ၣ်အံၤန့ၣ်ဃ့ထီကွံာ် တုၤလၢအဂံၢ် ဒီတခိၣ်ညါန့ၣ်လီၤ. အဃိသတးဒီး တၢ်လၢအဆၢကတီၢ်မံဘၣ်န့ၣ် ကဘၣ်သၣ်ထီၣ်ဖီထီၣ်, ပဝဲ ပှၤလၢအစူၢ်က့ၤနာ်က့ၤခရံာ်သ့ၣ်တဖၣ် ပကဘၣ်မ့ၢ်ပှၤလၢအသၣ်ထီၣ် ဖီထီၣ် ဘူးထီၣ် လၢအဆၢကတီၢ်ဒၣ်ဝဲန့ၣ် မ့ၢ်တၢ်ကါဒိၣ်လၢပဂီၢ်လီၤ. ပမ့ၢ်တသၣ်ထီၣ်ဖီထီၣ်ဘၣ် တဘျီန့ၣ် ပတကဲဘျုးလၢပှၤဂၤအဂီၢ်ဘၣ်စ့ၢ်ကီးန့ၣ်လီၤ. အဃိသတးဒီး ပ ပကဘၣ်မ့ၢ်ပှၤလၢအတ့လၢအသးထီၣ်လၢအဆၢကတီၢ်ဒၣ်ဝဲ ဒ်န့ၣ်အသိးလီၤ. ဖဲဝံယံးရမံယၤအဆၢဒိၣ် 17 အဆၢဖိ 7 န့ၣ် 8 န့ၣ် စံးဝဲဒ်လဲၣ်န့ၣ်, ပှၤလၢအသန့ၤအသးလၢယွၤ, ဒီးပှၤလၢအမၤတၢ်သန့ၤအလီၢ်လၢကစၢ်ယွၤန့ၣ် ဘၣ်ဆိၣ်ဂ့ၤဝဲ, အဝဲစ့ၢ်ကီး ကဘၣ်ကဲထီၣ်ဒ်လဲၣ်န့ၣ် လၢသ့ၣ်သူၣ်လီၤသးလၢထံနံၤလီၤ. ဒီးအဝဲန့ၣ် အလၣ်န့ၣ်အိၣ်သံကစဲး, တၢ်ကိၢ်ဘၣ်ဆၣ်န့ၣ် တသ့ၣ်ညါဝဲဘၣ်. တၢ်ကိၢ်န့ၣ်တၢ်မနုၤတသ့ၣ်ညါ, ဘၣ်မနုၤအဝဲသူၣ်လီၤသးလၢထံကျိနံၤန့ၣ် တၢ်ခုၣ်ဒီတဘိညါ, ဒီးအလၣ်အဖီန့ၣ်အိၣ်ထီၣ်, ဒီးသၣ်ထီၣ်ဝဲ, ဒီးအသၣ်န့ၣ်တတုာ်ဘၣ်. အသၣ်န့ၣ်တတုာ်ဘၣ်. အခီပညီန့ၣ် သၣ်ထီၣ်ကိးမုၢ်နံၤကိးမုၢ်နံၤန့ၣ်လီၤ. အဝဲန့ၣ် ကစၢ်ယွၤဒိလီၤပှၤ လၢပကဘၣ်မ့ၢ်ပှၤလၢအသူၣ်လီၤသးလၢထံကျိနံၤလီၤ. အဝဲတၢ်မုၢ်လၢ်လၢကစၢ်ယွၤအကလုၢ်ကထါ တၢ်မ့ၢ်တၢ်တီ တၢ်သိၣ်တၢ်သီအပူၤန့ၣ်လီၤ. အဃိသတးဒီး မ့မ့ၢ်လၢအဆၢဖိ 4 ဒီး 5 ခီန့ၣ် ပကထံၣ်ဘၣ်ဒ်လဲၣ်န့ၣ် ပှၤတတီတလိၤဘၣ်န့ၣ် တဒ်န့ၣ်အသိးဘၣ်. မ့ၢ်အမၤအသးဒ်ဖ့လၢကလံၤအူဒံကွံာ်အီၤအသိးန့ၣ်လီၤ. မၤသးဒ်န့ၣ်ဒီး လၢတၢ်စံၣ်ညီၣ်အပူၤန့ၣ် ပှၤတတီတလိၤဘၣ်န့ၣ် တဆၢထၢၣ်ဘၣ်လၢ ပှၤအတီအလိၤအကျဲအပူၤဘၣ်. အဃိသတးဒီး ပကထံၣ်ဘၣ်ဒ်လဲၣ်န့ၣ် တၢ်လၢပှၤတတီတလိၤန့ၣ် မၤသးဒ်သိးဖ့ကလံၤအူဒံကွံာ်, ပမ့ၢ်ကွၢ်ဘုသၣ်တဖျၢၣ် အဖံးအိၣ်, ဒီးအကိးညါန့ၣ်အညၣ်အိၣ်, ပဂံၢ်ကွံာ်ဘုဝဲအံၤန့ၣ် ကဲထီၣ်ဟု, ဒီးဟုလၢအအိၣ်လၢအကိးညါန့ၣ် ဝါကဖီ, ဒီးအတယၢၢ်အိၣ်, ဒီးအလုၢ်အပှ့ၤအိၣ်, ပအီၣ်ကဲထီၣ်ဂ့ၤဘၣ်. ဘၣ်ဆၣ်အဖံးန့ၣ် ဘၣ်တၢ်စူးကွံာ်အီၤ, ဒီးအလုၢ်အပှ့ၤတအိၣ်. အဃိသတးဒီး ပှၤတတီတလိၤဘၣ်န့ၣ် မၤသးဒ်ဖ့လီၤ. ခွဲးကၠၢ်, ဖ့လၢကလံၤအူဒံကွံာ်အီၤအသိးန့ၣ်လီၤ. အဃိသတးဒီး ပှၤလၢအသူၣ်အၢသးအၢ အလုၢ်အပှ့ၤတအိၣ်ဘၣ်လၢယွၤအမဲာ်ညါ, ဒီးပှၤကညီအမဲာ်ညါန့ၣ် ပသ့ၣ်ညါဘၣ်လီၤ. အဃိသတးဒီး လၢတၢ်စံၣ်ညီၣ်မုၢ်နံၤန့ၣ် အဝဲသ့ၣ်တဆၢထၢၣ်ဘၣ်ဒီးပှၤတီပှၤလိၤအပူၤဘၣ်. တအိၣ်လၢပှၤတီပှၤလိၤအကျါဘၣ်န့ၣ် ပသ့ၣ်ညါ. အဃိသတးဒီး ပကထံၣ်ဘၣ်ဒ်လဲၣ်န့ၣ် ကျဲအိၣ်ခံဘိ, ကျဲတဘိလၢပကဘၣ်ပိာ်, ဒီးကျဲတဘိလၢပကဘၣ်ဟးဆှဲးအီၤန့ၣ် ပသ့ၣ်ညါဝဲန့ၣ်လီၤ. အဃိသတးဒီး ပှၤခံကလုာ်အံၤ, ကျဲခံဘိအံၤ အဖီတၢၣ်န့ၣ် မ့ၢ်တၢ်မနုၤလဲၣ်. တနံၤညါအံၤ လံာ်စီဆှံအဆၢ 6, အဆၢဖိ 6 န့ၣ်, အဂ့ၢ်ဒ်အံၤ, ယွၤသ့ၣ်ညါပှၤအတီအလိၤအကျဲန့ၣ်လီၤ. မ့မ့ၢ်ပှၤတတီတလိၤအကျဲန့ၣ် ကတုၤလၢတၢ်ဟးဂူာ်ဟးဂီၤလီၤ. တၢ်ဟးဂူာ်ဒီး perish, ကဟးဂူာ်ဟးဂီၤဝဲလီၤ. အဃိန့ၣ် နီၢ်တဂၤစုာ်စုာ် အတၢ်ဟဲဝံ, ဒ်ပစံးတၢ်အသိး ခါဆူညါအတၢ်အိၣ်သး, ပမ့ၢ်တဲလၢတၢ်ဟဲဝံစ့ၢ်ဒီး ပဝဲပှၤစူၢ်က့ၤနာ်က့ၤတၢ်တဖၣ် ကဆိကမိၣ်တမျိုး. အဃိဒီး ပှၤခံကလုာ် ပှၤခံဖုအံၤ အတၢ်ဟဲဝံ, ဒ်ပစံးတၢ်အသိး ခါဆူညါအတၢ်အိၣ်သးန့ၣ် ကစၢ်ယွၤ ပဲာ်ဖးနီၤဖးတ့ၢ်ဝဲန့ၣ်လီၤ. ပှၤတဖုလၢအတူၢ်လိာ်ယွၤ, ပှၤတဖုလၢအမၤတၢ်ဒ်တၢ်ဘၣ်ယွၤအသးန့ၣ်ဒီး ကတုၤဆူတၢ်အုၣ်က့ၤခီၣ်က့ၤ, မ့မ့ၢ်ပှၤလၢအဂ့ၤလိာ်က့ၤကစၢ်ယွၤ, ပှၤလၢအထီဒါက့ၤအီၤဒီး ကတုၤဆူတၢ်ဟးဂူာ်ဟးဂီၤန့ၣ်လီၤ. အဃိသတးဒီး ယွၤသ့ၣ်ညါပှၤအတီအလိၤအကျဲ, ပှၤအတီအလိၤအကျဲ ကတုၤဆူတၢ်မူအထူအယိာ်ဒီး ပှၤတတီတလိၤအကျဲန့ၣ် ကတုၤဆူတၢ်ဟးဂူာ်ဟးဂီၤလီၤ. အဃိသတးဒီး လၢမုၢ်ဂီၤနၣ်ရံၣ်အံၤန့ၣ် တၢ်လၢယအဲၣ်ဒိးဟ့ၣ်ခီဟ့ၣ်နီၤန့ၣ် မ့ၢ်ဒၣ်ဒ်အံၤလီၤ. ဟဲက့ၤခါဆၢကတီၢ် လၢပထံကီၢ်ပဝ့ၢ်အပူၤမ့ၢ်ဂ့ၤ, ပခိၣ်ပဃၢၤမ့ၢ်ဂ့ၤ, တၢ်ကီတၢ်ခဲအိၣ်အါမး, ဘၣ်ဃ့ၢ်မှံဟးဖျိး ဘၣ်တၢ်မၤသံမၤဝီ, တၢ်မၤအၢမၤနး, တၢ်မၤတရီတပါ, တၢ်သ့ၣ်တဖၣ်အိၣ်ဝးလၢပဃၢၤန့ၣ်လီၤ. ဒီးပကဘၣ်အိၣ်မူဒ် ပကမၤဒ်လဲၣ်. ပကမၤစၢၤဒ်လဲၣ်. အဃိသတးဒီး ပကဘၣ်အိၣ်မူဒ်ပှၤတီအလိၤအသိး, ဒီးပကဘၣ်ပာ်ဒိၣ်ကစၢ်ယွၤန့ၣ် မ့ၢ်တၢ်အကါဒိၣ်တမံၤလီၤ. အဃိသတးဒီး ကျဲခံဘိလၢအဘၣ်တၢ်ဟ့ၣ်ခီဟ့ၣ်နီၤပှၤလၢလံာ်စီဆှံအပူၤအံၤန့ၣ်, ပအိၣ်ဒီးတၢ်ခွဲးယာ်လၢပကဘၣ်ဃုထၢလီၤ. ကဘၣ်ဃုထၢကျဲဖဲလဲၣ်တဘိလဲၣ်န့ၣ်, အဝဲန့ၣ်မ့ၢ်ပမူပဒါန့ၣ်လီၤ. ဒီးထးဝဲအံၤန့ၣ် ပာ်ဒိၣ်ဝဲတၢ်သကဲးပဝး, ပာ်ဒိၣ်ဝဲတၢ်တီတၢ်လိၤအတၢ်အိၣ်မူန့ၣ်လီၤ. ဒီးပမ့ၢ်အိၣ်မူလၢခရံာ်အပူၤ, ပကဒိးန့ၢ်ဘၣ်တၢ်စိတၢ်ကမီၤ, ဒီးကဲထီၣ်က့ၤခိၣ်နၢ်လၢသးသမူအပူၤ, ဒီးဒိးန့ၢ်ဘၣ်က့ၤတၢ်သးခုတၢ်ဆိၣ်ဂ့ၤ, ဒ်ပှၤကွဲးထးတဂၤအသိးန့ၣ်လီၤ. အဃိသတးဒီး လၢမုၢ်ဂီၤနၣ်ရံၣ်အံၤ, တၢ်လၢပမၤသ့န့ၣ် ပကမၤအီၤ, ဒီးတၢ်လၢပကဘၣ်ဆိးကါ, ဒီးတၢ်လၢပကဘၣ်ဟံးဃာ် တၢ်မ့ၢ်တၢ်တီယွၤအကလုၢ်ကထါ, ယွၤအတၢ်သိၣ်တၢ်သီန့ၣ်, ပကသူၣ်လီၤလၢပသးကံၢ်ပူၤထီဘိတဘိယူၢ်ဃီ, ဒီးပကအိၣ်မူဃံလၤလၢကစၢ်ယွၤအမဲာ်ညါ, ဒီးပကပာ်ကျဲလၢကစၢ်ယွၤ မိၣ်န့ၢ်သးလီအကျဲန့ၣ် မ့ၢ်တၢ်ကါဒိၣ်လၢပဂီၢ်စ့ၢ်ကီးန့ၣ်လီၤ. တၢ်ဘျုးဒိၣ်မး, မ်ကစၢ်ယွၤဆိၣ်ဂ့ၤအကလုၢ်ကထါ ဒီးပဝဲသ့ၣ်ကိးဂၤဒဲးန့ၣ်တက့ၢ်. အၤမ့ၣ်.